တနံၤညါအံၤဒုးထံၣ်လိာ်သးဒီးယၤဒီးလံနီၤ, ထံၣ်လိာ်သးဒီးယၤ SK ဒီးလံနီၤ. အကဲဝဲအဆိကတၢၢ်နီၤ အိၣ်ဆူၣ်အိၣ်ချ့နီၤ, မ်မၤန့ၢ်အီၣ်ကဲပူၤဒုၣ်ဒါနီၤ လိာ်တၢ်လၢပှဲၤ, မ်ယွၤကဆိၣ်ဂ့ၤဘၣ်သုဟံၣ်ဖိဃီဖိနီၤ, ဒီးပှၤလၢအဲၣ်ဘၣ်ယၤနီၤ, ဒီးပှၤလၢဟ့ၣ်ဂံၢ်ဟ့ၣ်ဘါယၤ ဒီးပှၤလၢကွၢ်ယတၢ်အိၣ်မူခဲလၢာ်နီၤ, အဝဲကဲဝဲယစံးဘျုးဘၣ်လၢယသူၣ်ယသးဒီဖျၢၣ်လီၤနီၤ. အဝဲကဲဝဲဘၣ်မနုၤအဃိသတးလဲၣ်နီၤ, လၢနသုဟ့ၣ်ဂံၢ်ဟ့ၣ်ဘါယၤအဃိသတး နသုကွၢ်ယတၢ်အိၣ်မူအဃိသတးနီၤ, အဝဲကဲဝဲယသူၣ်မုာ်သးမုာ်တပှၢ်တၢၢ်လီၤမ့ၢ်နီၤ. အခဲအံၤန့ၣ် ပတတဲတၢ်ဂ့ၢ်က့သ့ၣ် အဝဲ ပကတဲဖးလီၤဆီညါမ့ၢ်နီၤ. အဝဲကဲဝဲဘၣ်ဃးဒီးပဘျိအဲၣ်စ့မူနီၤ. အဝဲယဘျိအဲၣ်စ့မူန့ၣ်နီၤ, ပှၤအါဂၤလီၤတဲဝဲနီၤ, ပှၤအါဂၤလီၤတူၢ်ဘၣ်လၢအဝဲကဲဝဲပှၤအါဂၤလၢထံၣ်ဝဲလီၤနီၤ. ပှၤတဂၤလၢအသူၣ်ဂ့ၤအသးဝါဒီးအတၢ်ပာ်သူၣ်ပာ်သးဂ့ၤနီၤ, ဒီးအရ့မူရ့သကိးမတၤနီၤ, အမုာ်ဒီးပှၤခဲလၢာ်လီၤမ့ၢ်နီၤ. တၢ်ခါန့ၣ် အဝဲကဲဝဲ အဝဲယတူၢ်လိာ်ကစီဒီလီၤနီၤ. အဝဲကဲဝဲဘၣ်မနုၤလဲၣ် ယကတဲဘၣ်သးမ့ၢ်နီၤ, လၢ 2013 န့ၣ်နီၤ, 2013 န့ၣ် အကဲဝဲ ယလဲၤဒိဘၣ် အဝဲ MTV လၢအဝဲတၢ်ဘါယွၤတရီပူၤန့ၣ်နီၤ, ယလဲၤဒိဘၣ်တၢ်ဘါယွၤတရီပူၤန့ၣ် အဝဲကဲဝဲ အဝဲန့ၣ်ဟဲတူၢ်လိာ်မုာ်ယၤလီၤနီၤ, တူၢ်လိာ်မုာ်ယၤနီၤ. အဝဲကဲဝဲအိးထီၣ်န့ၢ်ယၤအဝဲတရီနီၤ, အဝဲပ့းဃာ်ဝဲနီၤ, ဖဲအိၣ်ဘှံးဆၢကတီၢ်နီၤ. အဝဲအိးထီၣ်န့ၢ်ယၤတရီလီၤဒီး ယလဲၤဒိ MTV နီၤ, အဝဲဟဲပာ်လီၤန့ၢ်ယၤ ထံချီသ့ၣ်နီၤ, ကိးဖိနီၢ်ဖိသ့ၣ်နီၤ, အဝဲယသ့ၣ်နီၣ်ဘၣ်ထီဘိလီၤမ့ၢ်နီၤ, ယသ့ၣ်နီၣ်ဘၣ်ထီဘိလီၤ. အဝဲကဲဝဲ ဖဲန့ၣ်အခါန့ၣ် ယကကတိၤတၢ်ဒီးလၢ အ့အ့စ့စ့လၢအဝဲ ဘျ့ဘျ့ဆှီဆှီလၢပကတဲလဲၣ်နီၤ, လၢ အဝဲ တၢ်သးခုအဖီခိၣ် ပထံၣ်လိာ်သး ပကတဲသကိးတၢ်န့ၣ်မ့ၢ်နီၤ, ပတဲတချုးတဒး ဘၣ်အဝဲအီၤဒီးအတၢ်ဖံးတၢ်မၤအိၣ်, ယဲဒီးယတၢ်ဖံးတၢ်မၤအိၣ်နီၤ. တမံၤလီၤလၢအဝဲတူၢ်လိာ်မုာ်ယၤလၢအဝဲယလဲၤဒိတၢ်အိၣ်မူလၢ MTV လၢအတရီပူၤန့ၣ်နီၤ, ဘၣ်ယသးမုာ်တပှၢ်လီၤ. အဝဲကဲဝဲ ဘၣ်မနုၤလဲၤဒိတုၤလဲၣ်နီၤ, အဝဲကဲဝဲ အဝဲအိၣ်တၢ်လီၢ်ဒီး ထူလၢမူမိၢ်အိၣ်တၢ်လီၢ်န့ၣ်မ့ၢ်နီၤ, အကဲဘူးလိာ်သးလီၤ, ဘူးလိာ်သး အဝဲကဲဝဲ အအိၣ်ပကတဲယဲလဲၣ် ကီၢ်ကရံၣ်တၢ်ပၢ နဘူး မြို့နယ် နီၤ, နဘူး မြို့နယ် ယတဲဒၣ်မ့ၢ်ကမၤဝံသးစူၤနီၤ, အကဲဝဲဒၣ်ယတကျၢၤအါယံၤဘၣ်. အကဲဝဲ အအိၣ်ဖဲန့ၣ်နီၤ, ဖဲတဝဲဒါနီၤ, တဝဲဒါတရီ တၢ်ဘါယွၤအိၣ်ဖဲန့ၣ်တဖျၢၣ်နီၤ, အဝဲကဲဝဲ ယလဲၤဒိတၢ်ဂီၤမူ ဖဲန့ၣ်နီၤ, မ့ၢ်အဟံၣ်အီၤဒုးအိၣ်ဘူးဖဲန့ၣ်လီၤ ပှၤတဲယၤန့ၣ်နီၤ. နာ်က့သ့ၣ်ယလဲၤတဘျီန့ၣ်လၢ တၢ်ဆိၣ်ဂ့ၤအဖီခိၣ်န့ၣ်နီၤ, အဝဲကဲဝဲထံၣ်လိာ်သးဒီးအီၤမ့ၢ်နီၤ, အဝဲကဲဝဲအအိၣ်ဖဲန့ၣ်စ့ၢ်လီၤနီၤ. အအိၣ်ဖဲန့ၣ်ဖဲတၢ်ဘါယွၤတရီပူၤန့ၣ်ဘျီဒီး ယလဲၤတုၤလီၤ အဝဲသံကွၢ်ယၤဘျိ အဝဲကဲဝဲနကဟဲဒိ MTV ဧါ, ယတဲအီၤမ့ၢ်လီၤ, ယကဟဲဒိ MTV မ့ၢ်နီၤ. ခဲန့ၣ် အဝဲဘျီဒီး အဝဲသ့လီၤတဲဝဲဒၣ်, လီၤဝဲ တဲယၤဒိတုၤလၢအဝံၤမ့ၢ်နီၤ, ဒိတုၤလၢအဝံၤ ဒိတုၤလၢအဝဲနတၢ်ဖံးတၢ်မၤဝံၤလၢကၠီမ့ၢ်နီၤ. အဃိသတးန့ၣ် ယဲယတၢ်ဖံးတၢ်မၤအိၣ် ယဒိတၢ်န့ၣ် ယတဲအီၤတၢ်ဘျုးလီၤ, တၢ်ဘျုးဖးဒိၣ်လီၤမ့ၢ်နီၤ. အကဲဝဲယဖဲပအိၣ်တၢ်လိၤန့ၣ်အီၤဒီး ပဃုတၢ်ဘါယွၤကၠိ လဲၤလဲၤပဘၣ်လဲၤယံၤမ့ၢ်နီၤ, မ့ၢ်လၢအအိၣ်န့ၣ်ဘူးတစဲးမ့ၢ်နီၤ. အဃိသတးန့ၣ် ယလဲၤဒိဖဲန့ၣ်နီၤ, ယလဲၤဒိ ကၢ်သိးအဝဲ ပှၤအါဂၤထံၣ်ဝဲန့ၣ်လီၤမ့ၢ်နီၤ, အဝဲတၢ်ပာ်သူၣ်ပာ်သးဂ့ၤနီၤဒီး တၢ်ရ့မူရ့သကိးမတၤမုာ်နီၤ, အဝဲကလီဒီး ပကတဲလဲၣ်အဒိၣ်ပိာ်ခွါမတၤဂ့ၤမးလီၤနီၤ, ထီထီမီမီနီၤ, အဝဲကဲပှၤတဂၤလၢအဝဲလဲၤပြၢဘၣ်တၢ်သးဝံၣ်လၢကီးမနုၤလဲၣ်နီၤ, ကနၣ်တပှဲၤ အဝဲ အမံၤဟူသၣ်ဖျါယမ့ၢ်နီၤ. ဖဲအဝဲခဲနံၣ်ခါဒီး ယတသ့ၣ်ညါနီတမံၤလၢအဝဲကဟးလၢပှၤသံပှၤကွၢ်နီၤ, ယသ့ၣ်ညါလီၤလၢအအိၣ်ဖဲန့ၣ်လီၤ. နာ်က့သ့ၣ်အလဲၤထီၣ်က့ၤလီၤလၢ မနုၤလၢယထံၣ်အံၤန့ၣ်မ့ၢ် ပတဲဘူးဘၣ်ဒီးလၢကျဲတီၢ်မတၤသ့ၣ်အိၣ်နီၤ, နာ်က့သ့ၣ်အဝဲ ဖဲလၢ ယထံၣ်တဘျီဃီလၢပှၤပာ်လီၤဝဲနီၤ, လၢအဝဲအဲၣ်စ့မူ လၢ RIP အဲၣ်စ့မူနီၤ, အဝဲကဲဝဲ brother အဲၣ်စ့မူနီၤ. ယတနာ်ဒံးဘၣ် ဖဲန့ၣ်ခါန့ၣ် ယၤလူၤသံကွၢ်အဝဲလၢအသမူသကိးနီၤ, လၢအသမူသကိးလၢအဝဲ ရ့ဘၣ်လိာ်သးဒံးနီၤ, အဝဲကဲဝဲ ယလူၤသံကွၢ်အဝဲတဲယၤတပှၢ်တၢၢ်လီၤမ့ၢ်နီၤ. ဘၣ်ဆၣ်သနာ်က့ တၢ်တခါန့ၣ်အီၤဒီး တၢ်ပကတဲလဲၣ်နီၤ အဝဲ မ့ၢ်အဝဲ က့ၤသဒါပှၤလၢ အဝဲ တၢ်မၤဆူၣ်ဖီခိၣ်အက့ၤသဒါပှၤလၢအကစၢ်ဒီး အသးသမူအဟံးက့ၤ အနိးက့ၤဝဲဧါနီၤ. တခါန့ၣ်ဒုး ပတဲလီၤတံၢ်တသ့ဘၣ်နီၤ. အဝဲပတဲလီၤတံၤတသ့ဘၣ် မ့ၢ်ကွၢ်က့ၤလၢခဲခဲအံၤပှၤက့ၤတ့ၢ်ဒီးကဒါအီၤဒ် အလီၤဃာ်လၢပှၤစုမ့ၢ်နီၤ မ့ၢ်တမ့ၢ်အီၤဒ်တခါန့ၣ် အမ့ၢ်ကမၤဝံသးစူၤနီၤ ယတဲဒၣ် အဝဲ အအါတလၢန့ၣ် အဝဲအိၣ်ဒီးကမၤမ့ၢ်နီၤ မ့ၢ်တနီၤနီၤဒ်ပှၤအါဂၤတဲဝဲလၢ အဝဲအဘၣ်တၢ်မၤဆူၣ်နီၤ တနီၤနီၤ အထံသကိးတဖၣ်အီၤဒ်တဲယၤလၢ အဝဲ အသးသမူဒီးအကစၢ်န့ၣ် အက့ၤ ပကတဲလဲၣ်နီၤ အဝဲ က့ၤနိၣ်ဝဲက့ၤ က့ၤမၤသံလီၤကစၢ်သးမ့ၢ်နီၤ ပတဲလၢတၢ်တဲအလဲၣ်န့ၣ်မ့ၢ် နာ်က့သ့ၣ်ဒ်ယဆိကမိၣ်ဒ်တမ့ၢ်ဘၣ်မ့ၢ် တၢ်တခါန့ၣ်နီၤ အဝဲကၢ်သိးနသုထံၣ်န့ၣ်နီၤ အဝဲ ယပသးတမုာ်ဘၣ် ဖဲလၢပှၤတ့ဒီးဝဲန့ၣ်နီၤ ပှၤတ့ဒီးတဘျီဃီန့ၣ် ယသးတမုာ်အီၤ အဝဲယ brother အဲၣ်စ့မူ အဝဲကယသကိး တဂၤယလဲၤဒိဘၣ်တၢ်သးဝံၣ်လၢအဝဲအတြီၤနီၤ အတြီၤရှ့ဘျီဒီး အဝဲတူၢ်လိာ်မုာ်ယၤ ဘျီအကတိၤတဲဒၣ်ဒီးယၤသ့မုာ်မး အဒ် brother ဒီး အဝဲပာ်သူၣ်ပာ်သးန့ၣ် အဂ့ၤတပှၢ်တၢၢ်လီၤနီၤ အဃိသတးန့ၣ် ဖဲန့ၣ်ယနၢ်ဟူလီၤ ယသးအိၣ်တမျိုးယမ့ၢ်နီၤ မ့တမ့ၢ်ပှၤတဂၤလၢအဝဲတၢ်ဆိၣ် မ့တမ့ၢ်ပှၤတဂၤလၢ ပကတဲလဲၣ် အနီၢ်အဘျါလိာ်သး အဘၣ်ထွဲလိာ်သးတအိၣ်ဘၣ်စးသနာ်က့နီၤ မ့ၢ်အဝဲဒီးယၤန့ၣ် လီၤဃာ်ဒ်သိးလီၤ ပထံၣ်ဘၣ်လိာ်သးတအါဘၣ်တဘျီခံဘျီလီၤနီၤ ပကတိၤတၢ်တဘျီခံဘျီ နာ်က့သ့ၣ်န့ၣ် အဝဲလၢအတၢ်ပာ်သူၣ်ပာ်သးဖီခိၣ်န့ၣ် အဝဲယသးန့ၣ် ကဲလဲၣ်လၢအဝဲ လီၤဃာ်ယၤဒီး ယသးလီၤမၢ်ဂ့ၤနီၤ ဘၣ်တဲလဲၣ် ဘၣ်တဲသးလီၤမၢ်ဂ့ၤနီၤ ပကတဲလဲၣ်နီၤ ပသမူသကိးလၢအဂ့ၤတဂၤနီၤလၢ ပှၤကညီလၢအဂ့ၤတဂၤ ဟးထီၣ်သဒၣ်ပှၤလၢဟီၣ်ခိၣ်ချၢနီၤ အဝဲပှၤကိးဂၤဒဲးလီၤလၢအဟံၣ်ဖိဃီဖိဒီးလၢအသမူသကိးလၢအတၢ်အဲၣ်ဘၣ်အီၤခဲလၢာ်နီၤ ပာ်သးတမုာ်ဘၣ်နီၤ လၢဃုာ်ဒီးနၤဒီးပှၤသ့ၣ်နီၤ တၢ်ဃိသတးန့ၣ် ယတဲဒၣ်ဖးထီကံလံမ့ၢ်နီၤ ယတဲ ယ bro ဒီးဘၣ်ယသူၣ်ယသးတမုာ်ဘၣ်လၢအဝဲကဲဝဲ ကၢ်သိးယတဲန့ၣ်နီၤ ပတဲအတဲထီတဲယံာ်တမုာ်လၢၤဘၣ်နီၤ တဲနာ်က့သ့ၣ်တၢ် ပတဲ ပကဆၢဂ့ၤဆၢဝါဂ့ၤအီၤလၢအဝဲကဲဝဲ ပ brother အ့စ့မူတဂၤနီၤ အဝဲမံသပ့ၤ အဝဲမံမုာ်မုာ်က့ၤလၢအဝဲပၢ်ယွၤကစၢ်အစုပူၤနီၤဒီး ကလဲၤတၢ်ဖံးတၢ်မၤနီၤ ပကတဲလဲၣ်က့ၤလံနီၢ်သးဘၣ်ဆၣ်နီၤ က့ၤလံနီၢ်သးဘၣ်ဆၣ်လီၤ တၢ်ဖံးတၢ်မၤလၢအကလုၢ်ဖိနီၤ တၢ်ပာ်သူၣ်ပာ်သးမနီၤ အက့ၤဝံက့ၤစီၤဝဲန့ၣ် အဂ့ၤကတၢၢ်လီၤနီၤ ဒီးအမ့ၢ်ဟဲက့ၤကဒါစ့ၢ်ကီးလၢ နီၢ်ခိတပၤနီၤ အမ့ၢ်ပၢဒီးကဒါဟဲက့ၤ ဝံဟဲက့ၤစီၤကဒါကလုၢ်ဖိဒီးတၢ်ပာ်သူၣ်ပာ်သးဒ်အလီၢ်လၢညါန့ၣ် ဒီးပသးမုာ်တပှၢ်တၢၢ်လီၤနီၤ ယတဲဒၣ်အါ ယတဲတဘၣ်ယီၤယနာ်က့ တမ့ၢ်လၢ ကမနုၤဘၣ်နီၤ အဃိသတးန့ၣ်နီၤ တၢ်ဘျုးတၢ်ဖှိၣ်ဒိၣ်မးနီၤ အဝဲမ့ၢ်မးန့ၣ် အကဲပူၤဒုၣ်ဒါလိတၢ်လၢပှဲၤကိးဂၤဒဲးနီၤ မ်ယွၤဆိၣ်ဂ့ၤဘၣ်သုဟံၣ်ဖိဃီဖိခဲလၢာ်နီၤ ဒီးပှၤလၢကွၢ်ယတၢ်မူနီၤ ဝံသးစူၤလၢအမ့ၢ်ကမၤနီၤ ယတဲဒၣ်တလံၤတပျၢ်မ့ၢ်လီၤတဲာ်မတၤနီၤ ထၢၣ်ပှဲၤန့ၢ်ယၤ ဘှီဘၣ်န့ၢ်ယၤနီၤ OK တၢ်ဘျုး ထံၣ်လိာ်သးလီၤလၢခံ bye bye.